ယကဖးထီၣ်လံာ်စီဆှံခံတီၤ ဒ်ပမိၢ်သရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တၢတတီၤဖျါဖဲ အ့းဖ့းစူးအဆၢဒိၣ် 4, အ့းဖ့းစူးအဆၢဒိၣ် 2 အဆၢဖိ 8, အ့းဖ့းစူးအဆၢဒိၣ် 2 အဆၢဖိ 8. အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ခံတီၤတတီၤဖျါဖဲ 2 ကရံၣ်သူးအဆၢဒိၣ် 13 အဆၢဖိ 5, 2 ကရံၣ်သူးအဆၢဒိၣ် 13 အဆၢဖိ 5. သုဝဲဒၣ်အံၤ, သုအိၣ်လၢတၢ်နာ်အပူၤ, သုတအိၣ်ဘၣ်လဲၣ်န့ၣ်, သံကွၢ်သံဒိလီၤသုသးတက့ၢ်. ပစီၤကွၢ်လီၤသုသးတက့ၢ်. မ့ၢ်သုတသ့ၣ်ညါလီၤဘၣ်သုသး လၢသုမ့တမ့ၢ်ဘၣ်ပှၤလၢအဘၣ်တၢ်ညိကွံာ်အီၤဘၣ်ဒီး, ယ့ၣ်ၡူးခရံာ်အိၣ်လၢသုပူၤန့ၣ်ဘၣ်. နံၤလၢအဂ့ၤကိးဂၤဒဲးလီၤ. စံးဘျုးဘၣ်ကစၢ်ယွၤလၢအဟ့ၣ်ဝဲဒၣ်ယၤတၢ်ခွဲးတၢ်ယာ်, ဒ်သိးလၢယကစံးကတိၤဘၣ်ဝဲဒၣ်အကလုၢ်အကထါ လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်လၢတအံၤဘၣ်ဒီး ခရစ်ယာ်ဆၢထၢၣ်သမူထီၣ်က့ၤအမုၢ်နံၤကဟဲတုၤဃီၤဝဲဒၣ်လီၤ. အဃိဒီးပဝဲသ့ၣ်တဖၣ် ဒ်ပမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်အသိးန့ၣ် အလီၢ်အိၣ်ဝဲဒၣ်လၢ ပတၢ်စူၢ်တၢ်နာ်ခရံာ်န့ၣ် ကဘၣ်မ့ၢ်တၢ်လၢအဂၢၢ်ဝဲကျၢၤဝဲဒၣ်န့ၣ်လီၤ. ပဝဲပှၤခရံာ်ဖိလၢအစူၢ်က့ၤနာ်က့ၤဝဲဒၣ်ကစၢ်ခရံာ်သ့ၣ်တဖၣ်န့ၣ် ပအိၣ်ဝဲဒၣ်ဒီးတၢ်မ့ၢ်တၢ်တီလၢအမ့ၢ်ဝဲဒၣ် ကစၢ်ခရံာ်န့ၣ် အဝဲတကဒံကဒါဘၣ် ဒီးမ့ၢ်တၢ်လီၤတံၢ်လီၤဆဲးလၢပတၢ်အိၣ်မူခဲအံၤ ဒီးခဲကိာ်တဃာ်အဂီၢ်ဒၣ်လဲာ်န့ၣ်လီၤ. ကစၢ်ခရံာ်မ့ၢ်တၢ်ဒ်လီၢ်လီၢ်လၢပဝဲပှၤဟီၣ်ခိၣ်ဖိကိးနီၢ်ဂၤဒဲးလၢအစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်, ဒီးမ့ၢ်တၢ်န့ၢ်သါလၢအမ့ၢ်ဝဲဒၣ်တၢ်မူအထူအယိာ်န့ၣ်လီၤ. ဟီၣ်ခိၣ်အံၤန့ၣ် မ့ၢ်တအိၣ်ဝဲဒၣ်ဒီးတၢ်ဂၢၢ်တၢ်ကျၢၤသနာ်က့ တၢ်မ့ၢ်တၢ်တီလၢပဝဲပှၤခရံာ်ဖိသ့ၣ်တဖၣ် ပကြၢးသးမံဝဲဒၣ်န့ၣ် မ့ၢ်ဝဲဒၣ်ကစၢ်ခရံာ်န့ၣ်မ့ၢ်ဝဲဒၣ်တၢ်ဒ်လီၢ်လီၢ် ဂၢၢ်ဝဲကျၢၤဝဲဒၣ်လီၤ. ပဝဲပှၤကညီသ့ၣ်တဖၣ်ပကဒံကဒါ ပလဲလိာ်ပသးသ့, ဘၣ်ဆၣ်ကစၢ်ခရံာ်န့ၣ် တကဒံကဒါတလဲလိာ်အသးလၢပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်ဘၣ်. တၢ်မ့ၢ်တၢ်တီဝဲအံၤန့ၣ် အိၣ်တ့ၢ်ဝဲဒၣ်လံ လၢပျၢၤဒီးကအိၣ်ကဒီးဆူညါအစိၤစိၤအဃၣ်ဃၣ်စ့ၢ်ကီးန့ၣ်လီၤ. တၢ်အံၤန့ၣ်ဒုးသ့ၣ်ညါဝဲဒၣ်ပှၤလၢ တၢ်နာ်အံၤန့ၣ် ကဒုးအိၣ်ထီၣ်ဝဲဒၣ်ပှၤတၢ်လီၤတံၢ်လီၤဆဲး လၢတၢ်အိၣ်မူခဲအံၤ ဒီးခဲကိာ်တဃာ်န့ၣ်လီၤ. နီၢ်ဘါမုၣ် Victoria ဝဲနီၤ အဝဲပၢတၢ်အဆၢကတီၢ်န့ၣ် အဝဲညီနုၢ်အဝဲလဲၤအိၣ်သကိးဝဲဒၣ် အထံဖိကီၢ်ဖိသ့ၣ်တဖၣ်လၢအဖီၣ်အယာ်, ဒီးလၢအအိၣ်ဝဲဒၣ်လၢဟံၣ်ဆံးဆံးဖိသ့ၣ်တဖၣ်အပူၤ, ဒီးတဘျီန့ၣ်နီၤ အဝဲလဲၤအိၣ်သကိးဝဲဒၣ် မုၣ်ကမဲတဂၤ လၢအအိၣ်ဝဲဒၣ်လၢအဟံၣ်ဖိကါပြဲၢ်အပူၤ, ဒီးအဝဲန့ၣ်ကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ်မုၣ်ကမဲတဂၤအံၤ, ဒ်အမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ် လၢအစူၢ်နာ်ဝဲဒၣ်ကစၢ်ခရံာ်ကဒဲကဒဲအသိး, ဒီးအဝဲက့ၤဝဲဒၣ်ဆူနီၢ်ပူၤလီၤ. ဒီးမုၣ်ကမဲတဂၤအံၤန့ၣ် ပှၤလၢအဃၢသ့ၣ်တဖၣ်န့ၣ်ထံၣ်အီၤ, တဘျီဟဲကတိၤပျံၤအီၤ ကတိၤလီၢ်လံၤအီၤ, ဒီးစံးဝဲဒၣ် သံကွၢ်ဝဲဒၣ်ဘၣ်နီၤ, မုၣ်ကမဲဝဲအံၤလၢ နတူၢ်လိာ်မုာ်မတၤတဂၤလၢနဟံၣ်ပူၤလဲၣ်. အဝဲစံးဆၢဝဲ, ယတူၢ်လိာ်မုာ်ဝဲဒၣ်ယနီၢ်ဘါမုၣ်သၢ. ဒီးပှၤသံကွၢ်ကဒီးအီၤလၢ မ့မ့ၢ်ဒ်န့ၣ်ဒီး ကစၢ်ခရံာ်လၢနအဲၣ်ဘၣ်အီၤတဂၤန့ၣ် အဝဲကမ့ၢ်ဝဲဒၣ်နပှၤတမှံသၢ. ဒီးအဝဲစံးဆၢဝဲဒၣ်လၢ အဝဲန့ၣ်တမ့ၢ်ဝဲဒၣ်ယပှၤတမှံဘၣ်. အဝဲန့ၣ်အိၣ်ဝဲဒၣ်လၢယၤ, အိၣ်ဝဲဒၣ်လၢယဟံၣ်ပူၤထီဘိန့ၣ်လီၤ. ပကထံၣ်ဘၣ်ဝဲဒၣ်တၢ်နာ်အံၤဘၣ်နီၤ, တၢ်နာ်အံၤဒုးအိၣ်ထီၣ်ဝဲဒၣ်မုၣ်ကမဲတဂၤအံၤလၢတၢ်လီၤတံၢ်လီၤဆဲး လၢအဝဲအတၢ်အိၣ်မူခဲအံၤဒီးခဲကိာ်တဃာ်န့ၣ်လီၤ. လၢတၢ်န့ၣ်အဃိန့ၣ် ကစၢ်ခရံာ် အဝဲမံအိၣ်ဝဲဒၣ်လၢပဟံၣ်ပူၤ, မံအိၣ်ဝဲဒၣ်လၢပပူၤန့ၣ်ဒီးန့ၣ် ပကအိၣ်ဝဲဒၣ်ဒီးတၢ်အဲၣ်တၢ်ကွံ ဒီးတၢ်မုာ်တၢ်ပၢၤန့ၣ်လီၤ. လံာ်စီဆှံလၢဘၣ်တၢ်ဖးဖျါထီၣ်အခံတီၤ, တတီၤဖဲအ့းဖ့းစူးဆၢဒိၣ် 2 အဆၢဖိ 8 န့ၣ် ပကထံၣ်ဘၣ်လၢ အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်သၢမံၤ, တမံၤလၢအမ့ၢ်ဝဲဒၣ်တၢ်နာ်, ဒီးခံမံၤတမံၤန့ၣ်မ့ၢ်ဝဲဒၣ်တၢ်ဘျုးတၢ်ဖှိၣ်, ဒီးသၢမံၤတမံၤန့ၣ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်လီၤ. ဒီးတၢ်ဂ့ၢ်သၢမံၤဝဲအံၤအကျါ တၢ်လၢအကါဒိၣ်ကတၢၢ် ဒီးတၢ်လၢပလိၣ်ဘၣ်ဝဲဒၣ်အဒိၣ်ကတၢၢ်န့ၣ် ကမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ. အဃိဒီးပဝဲကိးနီၢ်ဂၤဒဲးန့ၣ် ပလိၣ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤတၢ်မူအထူအယိာ်လီၤ. ဒီးခံတီၤတတီၤဖဲလၢ 2 ကရံၣ်သူး အဆၢဒိၣ် 13 အဆၢဖိ 5 န့ၣ် ဘၣ်ဃးဒီးလံာ်စီဆှံဝဲအံၤန့ၣ် ပဝဲပဖိသၣ်လံၤလံၤန့ၣ် ပဘၣ်တၢ်သိၣ်လိသီလိပှၤဘၣ်နီၤ, လၢပမိၢ်ပပၢ်ပဖံဖုသ့ၣ်တဖၣ် ဘၣ်ဃးဒီးကစၢ်ယွၤအကလုၢ်ကထါ, အဃိသတးဒီးဘၣ်ထွဲဒီးတၢ်ဂ့ၢ်ဝဲအံၤန့ၣ် ပသ့ၣ်ညါနၢ်ပၢၢ်စၢၤတ့ၢ်လံ. ဘၣ်ဆၣ်ဒီးပဝဲတနီၤန့ၣ် ပကြၢးဒီးသံကွၢ်လီၤက့ၤဝဲဒၣ်ပသးလၢ မ့ၢ်ယအိၣ်လၢကစၢ်ယွၤအအိၣ်ဧါ, မ့တမ့ၢ်တအိၣ်ဧါ. ပကြၢးသံကွၢ်လီၤက့ၤဝဲဒၣ်ပသး လၢတၢ်န့ၣ်အဃိန့ၣ် လံာ်စီဆှံတတီၤအံၤန့ၣ်မ့ၢ်ဝဲဒၣ် စီၤပီလူး အဝဲဟ့ၣ်ပလီၢ်ဝဲဒၣ်ပှၤကရံၣ်သူးဖိသ့ၣ်တဖၣ် ဃုာ်ဒီးပဝဲနၤယၤ လၢပကဘၣ်ခံကွၢ်စီကွၢ်လီၤက့ၤဝဲဒၣ်ပသး လၢပတၢ်စူၢ်တၢ်နာ်ခရံာ်န့ၣ် ဂၢၢ်ကျၢၤဝဲဧါ, မ့တမ့ၢ်န့ၣ် တဂၢၢ်ကျၢၤဝဲဧါ. ဒီးပကသမံသမိးကွၢ်လီၤက့ၤဝဲဒၣ် ပစူၢ်က့ၤနာ်က့ၤဝဲဒၣ်မတၤလဲၣ်, ဒီးမ့ၢ်တၢ်စူၢ်က့ၤနာ်က့ၤဒ်သိးလဲၣ်, လၢပကဘၣ်သ့ၣ်ညါနၢ်ပၢၢ်လီၤက့ၤဝဲဒၣ် ပတၢ်အိၣ်မူ ဒ်သိးလၢပဝဲသ့ၣ်တဖၣ် ပကဘှီဘၣ်က့ၤဝဲဒၣ်, ပကမၤလိမၤဘၣ်က့ၤဝဲဒၣ်ပတၢ်အိၣ်မူ လၢဘၣ်ဆၢဘၣ်ကတီၢ်ကသ့ဝဲဒၣ်အဂီၢ်န့ၣ်လီၤ. လၢပမၤဝဲဒၣ်ဒ်သိးအံၤအဃိသတးဒီးန့ၣ် ပကဒိးဘၣ်ဝဲဒၣ်တၢ်လၤကပီၤ ဒီးတၢ်စံးထီၣ်ပတြၢၤ ဖဲလၢပတုၤလၢကစၢ်အမဲာ်ညါန့ၣ်လီၤ. အဃိသတးဒီးဆၢကတီၢ်နၣ်ရံၣ်ခဲအံၤန့ၣ် လၢပတၢ်ဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ် ပကမၤလိဝဲဒၣ်တၢ်ဂ့ၢ်လၢမ့ၢ်ဝဲဒၣ် တၢ်နာ် ခရံာ်ကဒုးအိၣ်ထီၣ်ဝဲဒၣ်တၢ်လီၤတံၢ်လီၤဆဲး လၢတၢ်အိၣ်မူခဲအံၤ ဒီးခဲကိးတဃၣ်အဂ့ၢ် ဘၣ်ထွဲဝဲဒၣ်ဒီးတၢ်နီၤဖးယဲၢ်ဘီန့ၣ်လီၤ. အခီၣ်ထံးတဘီန့ၣ် ပကဘၣ်နာ်ဝဲဒၣ်လၢ တၢ်အုၣ်က့ၤခီၣ်က့ၤန့ၣ် ပန့ၢ်ဘၣ်ခီဖျိယွၤအဘျုးအဖှိၣ်. ဘၣ်မနုၤပဝဲသ့ၣ်တဖၣ်ပလိၣ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤလဲၣ်. ပမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်လၢ မၤကမၣ်ဝဲဒၣ်တၢ်ကိးမုၢ်နံၤမုၢ်နၤဒဲး ခီဖျိလၢပစုပခီၣ်သ့ၣ်တဖၣ် ပတၢ်စံးတၢ်ကတိၤ ပတၢ်လဲၤတၢ်က့ၤ ပတၢ်ဆိကမိၣ်ဆိကမးသ့ၣ်တဖၣ်အဃိ ဒီးပဝဲသ့ၣ်တဖၣ်န့ၣ် ပဘၣ်ဟ့ၣ်ဝဲဒၣ်တၢ်အပှ့ၤ ခီဖျိလၢပမၤကမၣ်ဝဲဒၣ်တၢ် လၢဆၢကတီၢ်နၣ်ရံၣ်ခဲအံၤ ပမၤကမၣ်မ့ၢ်ဂ့ၤ, ဒီးလၢန့ၣ်အမဲာ်ညါန့ၣ် တၢ်ဒဲးဘးလၢပမိၢ်ပပၢ်ပဖံပဖုသ့ၣ်တဖၣ် အဝဲသ့ၣ်တဖၣ်မၤကမၣ်တ့ၢ်တၢ်သ့ၣ်တဖၣ်န့ၣ်အိၣ်ဝဲဒၣ်. အဃိဒီးတၢ်သ့ၣ်တဖၣ်အံၤန့ၣ် လၢပဝဲ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအိၣ်ဝဲဒၣ်ဒီးတၢ်ဘၣ်ယိၣ်ဘၣ်ဘီ လၢခဲကိးတဃၣ်အဂီၢ် ဒီးမၤသးဒ်ဒီးပသးလၢအိၣ်ဝဲဒၣ်လၢတၢ်ခံးကျါဒီး တထံၣ်ဝဲဒၣ်တၢ်နီတမံၤအသိး, အဃိသတးဒီးန့ၣ် ပဝဲကိးဂၤဒဲးန့ၣ် ပလိၣ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤလီၤ. ပှၤလၢအသ့ၣ်ညါဝဲဒၣ်လၢအဝဲသ့ၣ်တဖၣ်လိၣ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ် ပသ့ၣ်ညါဘၣ်လၢအဝဲသ့ၣ်တဖၣ်ဃုဝဲဒၣ်ကျဲ ဒ်သိးလၢကန့ၢ်ဘၣ်ဝဲဒၣ်အဂီၢ် အဃိဒီးန့ၣ် ပလိၣ်ဘၣ်တၢ်မနုၤလၢပကန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤအဂ့ၢ်န့ၣ်လဲၣ်. လံာ်စီဆှံ အဝဲဒုးသ့ၣ်ညါဝဲဒၣ်ပှၤလၢ ပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပလိၣ်ဘၣ်ဝဲဒၣ်တၢ်စူၢ်တၢ်နာ်န့ၣ်လီၤ. လံာ်စီဆှံအဝဲဒုးသ့ၣ်ညါနၢ်ပၢၢ်ပှၤ ဒ်သိးလၢပကပူၤဖျဲးဝဲဒၣ် ဒီးတၢ်ကမၣ်လၢပမၤအီၤခဲအံၤ ဒီးပဖံဖုသ့ၣ်တဖၣ်မၤတ့ၢ်ဝဲသ့ၣ်တဖၣ်န့ၣ် ဒီးပကန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ် သ့ခီဖျိထဲဒၣ်လၢကစၢ်ယွၤအဘျုးအဖှိၣ်န့ၣ်လီၤ. မ့ၢ်စ့ဒ်န့ၣ် တၢ်ဘျုးတၢ်ဖှိၣ်လၢပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ် တၢ်လၢပကဘၣ်နာ်အီၤန့ၣ် မ့ၢ်တၢ်မနုၤလဲၣ်. ဖဲလၢယိၤဟၣ်အဆၢဒိၣ် 3 အဆၢဖိ 14 န့ၣ်စံးဝဲ, ဒ်စီၤမိၤၡ့ယူာ်ထီၣ်ဂုၢ်လၢပှၢ်မုၢ်ကနၢအသိးန့ၣ်, ပှၤကညီဖိခွါအံၤကဘၣ်တၢ်ယူာ်ထီၣ်အီၤဒ်န့ၣ်အသိးလီၤ. တၢ်ဝဲအံၤန့ၣ်မ့ၢ်ဝဲဒၣ် စီၤမိၤၡ့, တၢ်ဝဲအံၤန့ၣ်မ့ၢ်ဝဲဒၣ်စီၤယိၤဟၣ်ဘၣ်နီၤ, အဝဲပာ်ဖျါထီၣ်ဝဲဒၣ်ထူၣ်စုညါန့ၣ်ဒီးကမ့ၢ်ဝဲဒၣ် မ့ၣ်ၡံအၤအလီၢ်ပစိာ် ဒီးမ့ၢ်လၢကစၢ်ယွၤန့ၣ် တဘၣ်ဝဲဒၣ်အသးလၢပဝဲ အစုတၢ်ဘၣ်တ့သ့ၣ်တဖၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပကတုၤဝဲဒၣ်ဆူ တၢ်ဟးဂူာ်ဟးဂီၤနီတဂၤဘၣ်အဃိ, အဝဲန့ၣ်ပျဲလီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ်ဆူဟီၣ်ခိၣ်ချၢ, ဒီးဒ်သိးလၢကဟဲတူၢ်တၢ်လၢပဂီၢ်, ဒ်သိးလၢပကန့ၢ်ဘၣ်ဝဲဒၣ်တၢ်ပျၢ်တၢ်ဒဲးဘး, ဒီးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်လီၤ. ဖဲယိၤဟၣ်အဆၢဒိၣ် 3 အဆၢဖိ 16 န့ၣ် စံးဝဲဒၣ် ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ ဒီးကန့ၢ်ဘၣ်တၢ်မူအထူအယိာ်လီၤ. တၢ်အံၤန့ၣ်မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ် လၢပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ပှၤကွဲးထါသးဝံၣ်လၢ ကွဲးထါသးဝံၣ် Amazing Grace ဘၣ်နီၤ, ဘျုးဖှိၣ်လီၤလး မ့ၢ်ဝဲဒၣ် John Newton လၢတဘျီန့ၣ်ဘၣ်နီၤ, အဝဲမ့ၢ်ဝဲဒၣ်ပှၤတစူၢ်တနာ်ယွၤ, ဒီးအဝဲန့ၣ်မ့ၢ်ဝဲဒၣ်ပှၤလၢအဆါကူၣ်ကွ့ကူၣ်တဂၤ, အဝဲန့ၣ်တၢ်သူတ့ၢ်လံအသးလၢတၢ်ဘျုးတၢ်ဖှိၣ်လီၤ. ဒီးဖဲလၢအဝဲထံၣ်န့ၢ်ဝဲဒၣ်ကစၢ်ယွၤအဘျုးအဖှိၣ်န့ၣ် အဝဲကမၢကမၣ်ဝဲဒၣ်ဘၣ်နီၤ. အဝဲသ့ၣ်ညါဝဲဒၣ်လၢ တၢ်လၢကစၢ်ယွၤအဘျုးအဖှိၣ်န့ၣ် မ့ၢ်တၢ်ဂ့ၤတၢ်ဝါ လၢပဂံၢ်ထီၣ်အီၤဒွးထီၣ်အီၤတလၢာ်ဘၣ်န့ၣ်လီၤ. ဖံလံးယနစံးအဝဲစံးဝဲဒၣ်, ဟီၣ်ခိၣ်ဒီဖျၢၣ်သးသူဘၣ်တၢ်ဘျုးတၢ်ဖှိၣ်လၢကျဲအါဘိ, အါဝဲတုၤဒၣ်လဲာ် ပမၤနီၣ်မၤဃါတဘၣ်လၢၤဘၣ်. ကစၢ်ယွၤအဘျုးအဖှိၣ်န့ၣ် ထူၣ်ဝဲဒီဝဲ လီၤလိၢ်လီၤလးဝဲ, တကးဒံးဘၣ်န့ၣ်ဒီး မ့ၢ်စ့ၢ်ကီးတၢ်ဟ့ၣ်ကလီန့ၣ်လီၤ. လီၤလီၤဆီဆီ မ့ၢ်တၢ်ဟ့ၣ်ကလီပှၤ ဘၣ်ဃးဒီးတၢ်အုၣ်က့ၤခီၣ်က့ၤတၢ်မူအထူအယိာ်န့ၣ်လီၤ. လၢတၢ်န့ၣ်အဃိန့ၣ်ဒီး မ်ပကနၣ်တၢ်အုၣ်က့ၤခီၣ်က့ၤပန့ၢ်ဘၣ်သ့ထဲလၢကစၢ်ယွၤအဘျုးအဖှိၣ်န့ၣ်တက့ၢ်. ခံဘီတဘီန့ၣ် ပဘၣ်နာ်လၢယွၤန့ၣ်အိၣ်ဝဲလီၤ. ပဘၣ်နာ်လၢယွၤန့ၣ်အိၣ်ဝဲလီၤ. ကစၢ်ယွၤအိၣ်ဝဲန့ၣ် ပသ့ၣ်ညါဘၣ်ဒ်သိးလဲၣ်. မ့ၢ်လၢတၢ်ကတိၤကစၢ်ယွၤအိၣ်ဝဲဒၣ်အဃိန့ၣ် ပသ့ၣ်ညါဘၣ်လၢကစၢ်ယွၤန့ၣ်အိၣ်ဝဲဒၣ်လီၤ. ဒီးမုၢ်မဆါတနံၤညါအံၤ ပမ့ၢ်ကွၢ်ဝဲဒၣ်လၢဟီၣ်ခိၣ်ချၢအဂီၢ်နီၤ ပကထံၣ်ဘၣ်ဝဲဒၣ် ဆၣ်ဖိကီၢ်ဖိသ့ၣ်တဖၣ် တၢ်ဖိတၢ်လံၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်, အဝဲသ့ၣ်တဖၣ်ဒၣ်လဲာ်န့ၣ်အိၣ်ဝဲဒၣ်ဒီး အတၢ်ကတိၤဒၣ်ဝဲစုာ်စုာ် ဆၣ်ဖိကီၢ်ဖိတၢ်ဖိတၢ်လံၤလၢ တၢ်စံးတၢ်ကတိၤသ့ၣ်တဖၣ်တအိၣ်န့ၣ် တအိၣ်ဝဲဒၣ်ဘၣ်နီၤ. လၢန့ၣ်အမဲာ်ညါန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်ယၢၤထီၣ်ဝဲဒၣ်ကစၢ်ယွၤ, ဒီးလၢတၢ်န့ၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢကစၢ်ယွၤန့ၣ်အိၣ်ဝဲဒၣ်လီၤ. ဖဲလၢ လံာ်စီဆှံပာ်ဖျါဝဲဒၣ်ဖဲလၢစံးထီၣ်ပတြီ 42 အဆၢဖိ 1 တုၤလၢ 2 န့ၣ် စံးဝဲဒၣ်, ဒ်တၢ်ဧိၤဆၢန့ၢ်ထံအသိးန့ၣ်, ယသးဆၢန့ၢ်နၤဒ်န့ၣ်အသိး, ကစၢ်ဧၢ, တၢ်သူယသးလၢယကစၢ်လၢအမူဝဲတဂၤန့ၣ်လီၤ. တၢ်အံၤပာ်ဖျါဝဲဒၣ် ယသးဆၢန့ၢ်ဘၣ်ယွၤ ဒီးမ့ၢ်လၢကစၢ်ယွၤအိၣ်ဝဲဒၣ်အဃိန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် အဝဲသ့ၣ်တဖၣ်ယၢၤထီၣ်ဝဲဒၣ်ကစၢ်ယွၤ, ဒီးဖဲလၢစံးထီၣ်ပတြီ 19 အဆၢဖိ 1 န့ၣ် စံးဝဲဒၣ်လၢ မူခိၣ်လီၣ်ဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူကပိာ်လိၤဒုးနဲၣ်ဝဲလီၤ. ပသ့ၣ်ညါဘၣ်လၢကစၢ်ယွၤန့ၣ်အိၣ်ဝဲဒၣ်လီၤတံၢ်လီၤဆဲး ခီဖျိလၢအစုအတၢ်ဘၣ်တ့သ့ၣ်တဖၣ် ပမ့ၢ်ကွၢ်ဝဲဒၣ် မုၢ်လါဆၣ်ဖိဖီဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် ဟူးဝးဆွဲစိးဝဲဒၣ်, ဟူးဝးဆွဲစိး ဘၣ်ဆၣ်သနာ်က့ အဝဲတရံးအသးဆူန့ၣ်ဆူနုာ် ဘၣ်ဆၣ်သနာ်က့ ပကထံၣ်ဘၣ်လၢတဘၣ်ဒိဘၣ်ထံးလၢၤဝဲဒၣ်အသးဘၣ်. အဃိသတးဒီး ပသ့ၣ်ညါဘၣ်လၢကစၢ်ယွၤန့ၣ်အိၣ်ဝဲဒၣ် လၢအကွၢ်ထွဲဝဲဒၣ်တၢ်ဘၣ်တ့သ့ၣ်တဖၣ်အံၤန့ၣ်လီၤ. တၢ်ဂ့ၢ်သၢဘီတဘီန့ၣ် မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤ အိၣ်ဒၣ်ဝဲလၢပကစၢ်ခရံာ်အမံၤဧိၤလီၤ. မုၢ်မဆါတနံၤညါအံၤလၢ ပဝဲသ့ၣ်တဖၣ်ပကန့ၢ်ဘၣ်ဝဲဒၣ်တၢ်မူအထူအယိာ်အဂီၢ်န့ၣ် ထဲပစူၢ်က့ၤနာ်က့ၤဝဲဒၣ်ခရံာ်တမံၤဧိၤန့ၣ် ပတန့ၢ်ဘၣ်တၢ်မူအထူအယိာ်ဘၣ်. ဒီးလၢန့ၣ်အမဲာ်ညါန့ၣ်ဒီး တၢ်အုၣ်က့ၤခီၣ်က့ၤစ့ၢ်ကီးန့ၣ် ပန့ၢ်ဘၣ်တသ့ဘၣ်. ဘၣ်မနုၤအဃိလဲၣ်, ဖဲလၢယိၤဟၣ်အဆၢဒိၣ် 2 ဆၢဖိ 19 န့ၣ်စံးဝဲ တၢ်နါတဖၣ်နာ်စ့ၢ်ကီးတၢ်ဒီးအိၣ်ဒီးကနိးကစူၣ်လီၤ. ဘၣ်ဆၣ်အဝဲသ့ၣ်တနာ်တၢ်အုၣ်က့ၤခီၣ်က့ၤဘၣ်. အဂ့ၢ်ဒ်အံၤ, မ့ၢ်လၢအဝဲသ့ၣ်တနာ်တၢ်ဘျုးတၢ်ဖှိၣ်အဃိလီၤ. ပတၢ်နာ် မ့ၢ်တဆှၢဝဲဒၣ်ပဝဲသ့ၣ်တဖၣ်ဆူခရံာ်အအိၣ်ဘၣ်ဒီး တဂ့ၤန့ၢ်တၢ်နါအတၢ်နာ်ဘၣ်လီၤ. ကစၢ်ခရံာ်အဝဲတူၢ်သံဝဲဒၣ်အသးလၢ ပတၢ်ဒဲးဘးသ့ၣ်တဖၣ်အဃိ, ဒီးအဝဲန့ၣ်ပှ့ၤက့ၤဝဲဒၣ်ပှၤလၢပတၢ်ဒဲးဘးသ့ၣ်တဖၣ်လံန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်ကစၢ်ယွၤအတၢ်ကတဲာ်ကတီၤ လၢပကဒိးန့ၢ်ဘၣ်ဝဲဒၣ်တၢ်မူအထူအယိာ် ဒီးတၢ်အုၣ်က့ၤခီၣ်က့ၤ ခီဖျိလၢပကစၢ်ယ့ၣ်ၡူးခရံာ်န့ၣ်လီၤ. ဖဲလၢမၤတၢ်အဆၢဒိၣ် 4 ဆၢဖိ 12 န့ၣ်စံးဝဲ ဒီးတၢ်အုၣ်က့ၤခီၣ်က့ၤလၢပှၤဂၤအပူၤန့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မ့ၢ်အဂုၤအဂၤလၢပှၤကညီအကျါ လၢမူခိၣ်အဖီလာ် တၢ်တဟ့ၣ်ဘၣ်ဝဲလၢပဘၣ်တူၢ်တၢ်အုၣ်က့ၤခီၣ်က့ၤအပူၤနီတမံၤဘၣ်. တၢ်အံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ကတဲာ်ကတီၤတၢ်ဘျုးတၢ်ဖှိၣ်လၢပဂီၢ် လၢအမ့ၢ်ဝဲဒၣ် ပကစၢ်ယ့ၣ်ၡူးခရံာ် လၢအတူၢ်သံဝဲဒၣ်အသးလၢသ့ၣ်ဖျၢၣ်ထူၣ်စုညါအလိၤ, အသွံၣ်စီဆှံသ့ၣ်တဖၣ်ဘၣ်ဂၢၢ်လီၤဝဲဒၣ်အသးလၢပတၢ်ဒဲးဘးသ့ၣ်တဖၣ် ခဲလၢာ်အဂီၢ်န့ၣ်လီၤ. ဖဲယိၤဟၣ်အဆၢဒိၣ် 11 အဆၢဖိ 25 န့ၣ် စံးဝဲဒၣ်, ယဲဒၣ်အံၤယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဒီးလၢလံာ်တၢ်သးခုကစီၣ်လွံၢ်ဘ့ၣ်အပူၤန့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ခရံာ်အဝဲစံးဝဲဒၣ် လၢအဟဲဝဲဒၣ်ဒ်သိးလၢကအုၣ်က့ၤခီၣ်က့ၤဝဲဒၣ်တၢ်ဘၣ်နီၤ. ဒီးဖဲလၢယိၤဟၣ်အဆၢဒိၣ် 14 အဆၢဖိ 6 န့ၣ် ပကစၢ်ခရံာ်စံးဝဲ, ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ကစၢ်ခရံာ်အဝဲ ကစၢ်ခရံာ်အတၢ်အုၣ်အသးအဝဲအံၤန့ၣ် တီဝဲလိၤဝဲလၢပှၤကိးဂၤဒဲးအဂီၢ်လီၤ. ထဲခရံာ်ဧိၤလီၤ. မ့ၢ်ဝဲဒၣ်ကျဲစၢၤလၢအဆှၢနုာ်ပှၤဆူမူခိၣ်အဘီအမုၢ်န့ၣ်လီၤ. ကစၢ်ခရံာ်အဝဲကဲထီၣ်ဝဲဒၣ်တိလၢကစၢ်ယွၤဒီးပှၤကညီသ့ၣ်တဖၣ်အဘၢၣ်စၢၤ ခီဖျိအဝဲအတၢ်အုၣ်က့ၤခီၣ်က့ၤလၢထူၣ်စုညါအလိၤ, ဒီးအဝဲထုးကွံာ်ဝဲဒၣ်တၢ်အဒူၣ်အဆၢလၢအတြီဃာ်ဝဲဒၣ်ပှၤကညီဒီးယွၤ အဃိသတးဒီးန့ၣ် မ်ပကသမံသမိးလီၤက့ၤဝဲဒၣ်ပသး, ပကသမံသမိးလီၤက့ၤဝဲဒၣ်ပတၢ်စူၢ်တၢ်နာ်န့ၣ်တက့ၢ်. တၢ်လၢကစၢ်ယွၤကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ် ခီဖျိလၢအဖိခွါကစၢ်ယ့ၣ်ၡူးခရံာ်မး ပကဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤန့ၣ်လီၤ. အဃိဒီးမ်ပကနာ်ဝဲဒၣ် တၢ်အံၤလီၤတံၢ်လီၤဆဲး, ဒီးအိၣ်ဝဲဒၣ်လၢတၢ်သူၣ်မံသးမုာ်အပူၤန့ၣ်တက့ၢ်. တၢ်ဂ့ၢ်လွံၢ်ဘီတဘီန့ၣ် ပကဘၣ်နာ် ခရံာ်မ့ၢ်ကစၢ်လၢအမၤနၢၤတၢ်သံ, ပကဘၣ်နာ်ခရံာ်မ့ၢ်ကစၢ်လၢအမၤနၢၤတၢ်သံ. လၢကစၢ်ယွၤအတၢ်အၢၣ်လီၤအဖီခိၣ် တၢ်အုၣ်သးလၢပကနာ်အီၤအိၣ်ကစီဒီဧါ. ဘၣ်ဃးဒီးတၢ်ဖံးကွၢ်ဝဲအံၤန့ၣ် ပသ့ၣ်ညါဘၣ်လၢတၢ်အုၣ်သးလၢပကနာ်ဝဲဒၣ်အီၤန့ၣ် အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဂ့ၢ်ဒ်လဲၣ်န့ၣ် ပကထံၣ်ဘၣ်ဖဲလၢလူၤကၣ်အဆၢဒိၣ် 8 အဆၢဖိ 41 တုၤလၢ 55 အပူၤန့ၣ်, ပူၤဘျီၣ်ခိၣ်စီၤယၤအ့ရူးအဖိမုၣ် အဝဲသံတ့ၢ်လံနီၤ. ဘၣ်ဆၣ် ကစၢ်ခရံာ်အဝဲဟံးဃာ်ဝဲဒၣ်ပိာ်မုၣ်ဖိယ့ၣ်ၡူး, ဒီးအဝဲကိးပသူထီၣ်ဒီးစံးဝဲဒၣ်, ပိာ်မုၣ်ဖိသၣ်ဧၢ, ဂဲၤဆၢထၢၣ်တက့ၢ်. ဒီးအသးဟဲက့ၤဝဲ, ဒီးဂဲၤဆၢထၢၣ်တကီၢ်ခါလီၤ. လၢန့ၣ်အမဲာ်ညါ ဖဲလၢလူၤကၣ်အဆၢဒိၣ် 7 အဆၢဖိ 11 တုၤလၢ 17 န့ၣ် ပာ်ဖျါဝဲဒၣ် ကစၢ်ယ့ၣ်ၡူး အဝဲမၤမူထီၣ်က့ၤဝဲဒၣ်မုၣ်ကမဲတဂၤအဖိခွါလၢအသံန့ၣ်လီၤ. ဒီးမုၣ်ကမဲအဖိခွါဝဲန့ၣ်အိၣ်ဒၣ်ထဲတဂၤလီၤ. အဝဲသံဝဲဒၣ်, ဒီးဖဲလၢ ပှၤကလဲၤခူၣ်လီၤအီၤဝဲဒၣ်အဆၢကတီၢ်န့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ် အဝဲလဲၤထိၣ်ဝဲဒၣ်စုၣ်ဝဲန့ၣ်နီၤ. ဒီးပှၤလၢအယိးတၢ်သ့ၣ်တဖၣ်န့ၣ် အိၣ်ကတီၢ်ဝဲဒၣ် ဒီးန့ၣ်ကစၢ်ယ့ၣ်ၡူးခရံာ်စံးဝဲဒၣ်, ဖိသၣ်ခွါဧၢ, ယစံးဘၣ်နၤ, ဂဲၤဆၢထၢၣ်တက့ၢ်. ဒီးပှၤသံတဂၤန့ၣ် ဂဲၤဆၢထၢၣ်ဆ့ၣ်နီၤဝဲ, ဒီးကတိၤထီၣ်တၢ်လီၤ. တကးဒံးဘၣ်ဖဲလၢယိၤဟၣ်အဆၢဒိၣ် 11 အဆၢဖိ 1 အပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် ပာ်ဖျါထီၣ်ဝဲဒၣ်စီၤလါစရူး အဝဲသံဝဲဒၣ်နီၤ. ဒီးစီၤလါစရူးအဝဲသံဝဲဒီးပှၤလဲၤခူၣ်လီၤအီၤဝံၤ လွံၢ်သီမး ကစၢ်ယ့ၣ်ၡူးခရံာ်န့ၣ် အဝဲဟဲတုၤဝဲဒၣ် လဲၤတုၤဝဲဒၣ်တၢ်လီၢ်ဖဲန့ၣ် ဖဲန့ၣ်ဆၢကတီၢ်န့ၣ် ကစၢ်ယ့ၣ်ၡူးအဝဲလဲၤဝဲဒၣ်ဆူတၢ်သွၣ်ခိၣ်, ဒီးအဝဲကိးပသူထီၣ်လၢအကလုၢ်ဖးဒိၣ်, စီၤလါစရူးဧၢ, ဟဲက့ၤထီၣ်တက့ၢ်. ဒီးအဝဲဒၣ်ဟဲက့ၤထီၣ်ဝဲလီၤ. တၢ်တဖၣ်အံၤန့ၣ်မ့ၢ်ဝဲဒၣ်တၢ်အုၣ်သး ဒီးပာ်ဖျါထီၣ်ဝဲဒၣ် ပကစၢ်ခရံာ်န့ၣ်မ့ၢ်ကစၢ်လၢ အမၤနၢၤဝဲဒၣ်တၢ်သံန့ၣ်လီၤ. ဒ်န့ၣ်အသိး တၢ်သံကွၢ်ဝဲဒၣ်လၢ ပဝဲပှၤလၢအစူၢ်က့ၤနာ်က့ၤတၢ်တဖၣ် မ့ၢ်ပနာ်ဝဲဒၣ်ပကစၢ်ခရံာ်ဒ်သိးလဲၣ်. မ့ၢ်လၢအဝဲန့ၣ်မၤဝဲဒၣ်တၢ်လီၤလးသ့ၣ်တဖၣ်အံၤအဃိပနာ်အီၤဧါ. ပကစၢ်ခရံာ် အဝဲမ့ၢ်ကစၢ်လၢ အမၤမူထီၣ်က့ၤဝဲဒၣ်ပှၤသံသ့ၣ်တဖၣ်, ဒီးတကးဒံးဘၣ်အဝဲန့ၣ်ပှ့ၤက့ၤဝဲဒၣ်ပဝဲသ့ၣ်တဖၣ်လၢတၢ်ဒဲးဘးခဲလၢာ်, ဒီးအဝဲန့ၣ်တူၢ်သံဝဲဒၣ်အသးလၢထူၣ်စုညါအလိၤ ဝံၤအလီၢ်ခံသၢသီန့ၣ် အဝဲဂဲၤဆၢထၢၣ်သမူထီၣ်က့ၤဝဲဒၣ်လီၤ. ကစၢ်အတၢ်ဂဲၤဆၢထၢၣ်သမူထီၣ်က့ၤဝဲအံၤန့ၣ် အပျဲၢ်အဘီၣ်အါဒံအါဂၤန့ၣ် ထံၣ်ဘၣ်ဝဲဒၣ်ပှဲၤမဲာ်ပှဲၤနါလီၤ. တၢ်အံၤန့ၣ်မ့ၢ်ဝဲဒၣ်တၢ်အုၣ်အသးလၢအလီၤတံၢ်လီၤဆဲးဝဲဒၣ်န့ၣ်လီၤ. ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤန့ၣ် စံးဘၣ်ဝဲဒၣ်ပှၤလၢအစူၢ်က့ၤနာ်က့ၤအီၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်က့ၤဝဲဒၣ်န့ၣ်လီၤ. တၢ်သးဝံၣ်အိၣ်ဝဲဒၣ်တယုၢ်, ဒီးအဝဲအိးထီၣ်ဝဲဒၣ်အတၢ်ကတိၤဖိလၢအမ့ၢ်ဝဲဒၣ် စၤရဘဲးဘၣ်တၢ်မၤသံမၤဖှီၣ်အီၤလၢတၢ်သံ. တၢ်သးဝံၣ်ဖိဝဲန့ၣ် တၢ်ကတိၤဖိဝဲအံၤန့ၣ်ဘၣ်နီၤ, အဝဲထိးဘၣ်ဝဲဒၣ်ပှၤလၢအဒိကနၣ်ဝဲဒၣ်တၢ်သးဝံၣ်ဝဲန့ၣ်သ့ၣ်တဖၣ်အသး. ဘၣ်မနုၤအဃိသတးန့ၣ်န့ၣ် တၢ်သးဝံၣ်ဝဲန့ၣ်ဘၣ်ဃးဝဲဒၣ်ဒီး တၢ်ပျံၤတၢ်ဖုးလၢအလီၤဘၣ်ဝဲဒၣ်လၢပိာ်မုၣ်ဖိလၢအသးအိၣ်ဝဲဒၣ် 13 နံၣ်ဘျဲၣ်တဂၤ အသးပူၤဘၣ်နီၤ. အဝဲဘၣ်မနုၤအဃိသတးလဲၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး cancer တၢ်ဆူးတၢ်ဆါအဃိန့ၣ်လီၤ. ဒီးတၢ်သးဝံၣ်ဖိဝဲန့ၣ်န့ၣ် ပာ်ဖျါထီၣ်ဝဲဒၣ် ပိာ်မုၣ်ဖိဝဲတဂၤအံၤန့ၣ် အဝဲဘၣ်ဂဲၤလိာ်ဝဲဒၣ်လၢတၢ်ဆူးတၢ်ဆါလၢအဘၣ်ဝဲဒၣ်အီၤ, အဝဲဘၣ်အိၣ်ဝဲဒၣ်ကသံၣ်ဖီၣ်ကသီဖီၣ်သ့ၣ်တဖၣ်, ဘၣ်ဆဲးဝဲဒၣ်ကသံၣ်ဖီၣ်ကသီဖီၣ်သ့ၣ်တဖၣ်, ဒီးလၢတၢ်ဝဲအံၤအဃိန့ၣ် အဝဲ အခိၣ်သူသ့ၣ်တဖၣ်လီၤဆှုလၢာ်ဘၣ်အသးဘၣ်နီၤ. အဃိဒီး မ့ၢ်တၢ်သးဝံၣ်လၢအဘၣ်ဒိဝဲဒၣ်ပှၤသူၣ်ပှၤသးလၢအပာ်ဖျါထီၣ်ဝဲဒၣ် စၤရဘဲး ဖိသၣ်ပိာ်မုၣ်ဝဲအံၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်သံဒီးတၢ်မူလၢ cancer တၢ်ဆူးတၢ်ဆါအဃိန့ၣ်လီၤ. အဃိဒီးပဝဲပှၤဟီၣ်ခိၣ်ဖိကိးနီၢ်ဂၤဒဲးန့ၣ်ဘၣ်နီၤ, မုၢ်ကအိၣ်ဝဲဒၣ်တနံၤန့ၣ် ပကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်သံလီၤ. အဃိဒီးမ့ၢ်ပကကွၢ်ဆၢၣ်မဲာ်ဝဲဒၣ်တၢ်သံဝဲအံၤလၢတၢ်ပျံၤတၢ်ဖုးဧါ, လၢအအိၣ်ဝဲဒၣ်ဒီးတၢ်ပျံၤတၢ်ဖုးဧါ, မ့တမ့ၢ်န့ၣ် ပနာ်န့ၢ်လီၤပသးလၢပကကွၢ်ဆၢၣ်မဲာ်ဝဲဒၣ်တၢ်သံဝဲအံၤလၢတၢ်သးဒူအပူၤဧါန့ၣ် တအိၣ်ဝဲဒၣ်လၢပတၢ်ပာ်သူၣ်ပာ်သးအဖီခိၣ်ဘၣ်. တၢ်အံၤန့ၣ်သန့ၤထီၣ်ဝဲဒၣ်အသးထဲတမံၤလၢ အအိၣ်ဝဲဒၣ်လၢ အအိၣ်ထီၣ်ဝဲဒၣ်လၢပတၢ်ဒဲးဘး ဒီးကစၢ်ခရံာ်မ့ၢ်ဝဲဒၣ်တၢ်ဒ်သိးလဲၣ်အဖီခိၣ်န့ၣ်လီၤ. မ့ၢ်လၢပနာ်ဝဲဒၣ်ကစၢ်ခရံာ်လၢ ပနာ်ဝဲဒၣ်ကစၢ်ခရံာ် အဝဲဒၣ်တူၢ်သံဝဲဒၣ်အသးလၢပဂီၢ် ဒ်သိးလၢကမၤနၢၤဝဲဒၣ်တၢ်သံအစိအကမီၤလၢအလီၤပျံၤလီၤဖုးဝဲဒၣ်အဃိန့ၣ်လီၤ. ဖဲလၢခံတံၤမသ့းအဆၢဒိၣ် 1 အဆၢဖိ 10 န့ၣ် ပာ်ဖျါဝဲဒၣ်လၢ ပကစၢ်မ့ၢ်ပှၤလၢအမၤဟးဂီၤတၢ်သံ ဒီးလီၣ်ဖျါထီၣ်တၢ်မူ ဒီးတၢ်သံတသ့ဘၣ်လၢတၢ်သးခုအကစီၣ်အပူၤလီၤ. အဃိသတးဒီး လၢပဝဲသ့ၣ်တဖၣ်ပတၢ်အိၣ်မူအပူၤန့ၣ် ပဘၣ်ဝဲဒၣ်တၢ်ဒ်သိးလဲၣ်ဒ်သိးလဲၣ်, ဒီးဘၣ်ဆၣ်သနာ်က့န့ၣ် မ့ၢ်လၢ ပကစၢ်ယွၤန့ၣ်မ့ၢ်ကစၢ်လၢအမူဝဲဒၣ်အဃိန့ၣ် အလီၢ်တအိၣ်လၢပဝဲသ့ၣ်တဖၣ်ပကပျံၤဝဲဒၣ်တၢ်သံဘၣ်လီၤ. ခရံာ်ဖိအတၢ်စူၢ်တၢ်နာ်အဂံၢ်ထံး, ဒီးခရံာ်ဖိအတၢ်ဘူၣ်တၢ်ဘါန့ၣ် အဝဲအိၣ်ဆၢထၢၣ်ဝဲဒၣ်အသးလၢ ခရံာ်လၢအဂဲၤဆၢထၢၣ်လၢတၢ်သံ, ဒီးမူထီၣ်က့ၤတဂၤအတၢ်အုၣ်က့ၤခီၣ်က့ၤ အဘျုးအဖှိၣ်အဖီခိၣ်န့ၣ်လီၤ. ကစၢ်ခရံာ်အဝဲမၤနၢၤဝဲဒၣ်တၢ်သံ, ဒီးဂဲၤဆၢထၢၣ်သမူထီၣ်က့ၤဝဲဒၣ်အသိးန့ၣ်, တၢ်စံးပာ်အိၣ်ဝဲဒၣ်လၢ ပဝဲလၢအစူၢ်က့ၤနာ်က့ၤအီၤ ဘူၣ်ထီၣ်ဘါထီၣ်အီၤသ့ၣ်တဖၣ်စ့ၢ်ကီးန့ၣ် ပကဂဲၤဆၢထၢၣ်ဃုာ်ဒီးအီၤစ့ၢ်ကီးန့ၣ်လီၤ. အဃိဒီး ပစူၢ်က့ၤနာ်က့ၤကစၢ်လၢအဂဲၤဆၢထၢၣ်သမူထီၣ်က့ၤအဃိ, ပနီၢ်ခိလၢအသံသ့ဝဲဒၣ်အံၤန့ၣ် ကဆီတလဲအသးဆူနီၢ်ခိလၢအတအုၣ်သံကျၢ်သံ, ဒီးခီဖျိလၢ ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဃိသတးဒီးန့ၣ် ပဝဲသ့ၣ်တဖၣ်ပကဂဲၤဆၢထၢၣ်ဃုာ်ဒီးအီၤ လၢပကစၢ်လၢအနီၢ်ခိလၢသံတသ့ဘၣ်န့ၣ်လီၤ. လၢတၢ်န့ၣ်အဃိန့ၣ် မ်ပကနာ်ဝဲဒၣ် တၢ်လီၤတံၢ်လီၤဆဲးလၢကစၢ်ခရံာ်န့ၣ် မ့ၢ်ကစၢ်လၢအမၤနၢၤတၢ်သံ ဒီးအုၣ်က့ၤခီၣ်က့ၤပှၤန့ၣ်တက့ၢ်. တၢ်ဂ့ၢ်ဂ့ၢ်အဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ် တၢ်လီၤတံၢ်လီၤဆဲးလၢတၢ်အိၣ်မူခဲအံၤဒီးခဲကိာ်တဃၣ်. ပတၢ်အိၣ်မူလၢမုၢ်မဆါတနံၤညါအံၤ တၢ်လီၤတံၢ်လီၤဆဲးလၢခဲအံၤတဃၣ်ဒီးခဲကိာ်တဃၣ်မ့ၢ်တအိၣ်ဒံးဘၣ်န့ၣ် တၢ်အဆၢန့ၣ်အိၣ်ဝဲဒၣ်ထဲလၢ ပကစၢ်ခရံာ်အအိၣ်န့ၣ်လီၤ. ပဝဲသ့ၣ်တဖၣ် ပကဘၣ်အိၣ်မူဒံးဆူညါ လၢပစူၢ်က့ၤနာ်က့ၤဝဲဒၣ် ပကစၢ်ခရံာ်ဝံအလီၢ်ခံဒ်န့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်တၢ်အိၣ်မူအသီတကလုာ်န့ၣ်လီၤ. ပကစၢ်ခရံာ်အဝဲကတဲာ်ကတီၤဝဲဒၣ်တၢ်လီၤတံၢ်လီၤဆဲး လၢပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်, အဃိဒီးန့ၣ် မ့ၢ်ပဒိးန့ၢ်ဘၣ် ပပလၢၢ်ဘၣ်ဝဲဒၣ် တၢ်လီၤတံၢ်လီၤဆဲးအံၤလံဧါ. မ့ၢ်ပတူၢ်လိာ်ဒီးပနာ်ဝဲဒၣ်လၢ ကစၢ်ခရံာ်ကတဲာ်ကတီၤတၢ်ဝဲအံၤလၢပဂီၢ်လံန့ၣ်ဧါ. မ်ပသုတပာ်မၤဝဲဒၣ်ပသး ဒီးသးမံလၢတၢ်ဂ့ၢ်ဝဲအံၤန့ၣ်တဂ့ၤ. ပကသံကွၢ်သံဒိး ဒီးသမံသမိးလီၤက့ၤဝဲဒၣ်ပသး လီၤတံၢ်လီၤဆဲးန့ၣ်တက့ၢ်. ပှၤလၢအတဒိးန့ၢ်ဘၣ်ဝဲဒၣ် ကစၢ်အတၢ်ကတဲာ်ကတီၤအံၤန့ၣ် မ့ၢ်ပှၤလၢတန့ၢ်ဘၣ်ဒံးနီၢ်သးအတၢ်အုၣ်သးဒံးဘၣ်န့ၣ်လီၤ. ပှၤလၢအဒိးန့ၢ်ဘၣ်ဝဲဒၣ်ကစၢ်အတၢ်ကတဲာ်ကတီၤလီၤတံၢ်လီၤဆဲးအံၤန့ၣ် အိၣ်ဝဲဒၣ်ဒီးတၢ်အုၣ်သးလၢအပှဲၤန့ၣ်လီၤ. တၢ်အုၣ်သးဝဲအံၤန့ၣ်မ့ၢ်တၢ်မနုၤလဲၣ်. တၢ်အုၣ်သးဝဲအံၤန့ၣ်မ့ၢ်ဝဲဒၣ် လၢခံတဃၣ်အဂီၢ် တၢ်ကိၢ်တၢ်ဂီၤန့ၣ် တအိၣ်ဝဲဒၣ်လၢၤဘၣ်. အိၣ်ဝဲဒၣ်ထဲတၢ်သူၣ်မံသးမုာ်န့ၣ်လီၤ. အဃိသတးဒီးတၢ်ကတိၤလၢခံန့ၣ် ပဝဲသ့ၣ်တဖၣ် ပမ့ၢ်တဒိးန့ၢ်ဒံးဘၣ်တၢ်လီၤတံၢ်လီၤဆဲး တၢ်သူၣ်မံသးမုာ်ဒံးဘၣ်ဒီးန့ၣ် မ်ပကခံကွၢ်စီကွၢ်လီၤက့ၤဝဲဒၣ်ပသးဒီးဂုာ်ကျဲးစၢး ဒ်သိးလၢပကဒိးန့ၢ်ဘၣ်ဝဲဒၣ်တၢ်အိၣ်မူအသီ လၢအအိၣ်ဝဲဒၣ်ဒီးအလုၢ်အပှ့ၤန့ၣ်တက့ၢ်. ပသုတသးမံလၢပှၤဂၤအတၢ်ဟဲတဲနၢ်ပၢၢ်ပှၤန့ၣ်တဂ့ၤ. ပနီၢ်ကစၢ်ဒၣ်ဝဲန့ၣ် ပကဘၣ်နာ်ဝဲဒၣ် လၢပကစၢ်ခရံာ်န့ၣ် မ့ၢ်ကစၢ်လၢအဟ့ၣ်ပှၤတၢ်လီၤတံၢ်လီၤဆဲး လၢတၢ်အိၣ်မူခဲအံၤဒီးခဲကိာ်တဃၣ်အဂီၢ်န့ၣ်တက့ၢ်. န့ၣ်ဒီးပတၢ်အိၣ်မူအံၤန့ၣ် ကအိၣ်ပှဲၤဒၣ်ဒီးတၢ်သူၣ်မံသးမုာ်စ့ၢ်ကီးန့ၣ်လီၤ. မ့ၢ်လၢဖဲလၢမၤတၢ်ဘၣ်နီၤ ဆၢဒိၣ် 4 ဆၢဖိ 12 န့ၣ် ပကစၢ်ခရံာ်စံးဘၣ်ဝဲဒၣ်ပှၤလၢ ဒီးတၢ်အုၣ်က့ၤခီၣ်က့ၤလၢပှၤဂၤအပူၤန့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံအဂုၤအဂၤလၢပှၤကညီအကျါ လၢမူခိၣ်အဖီလာ်, တၢ်တဟ့ၣ်ဘၣ်ဝဲလၢပကတုၤလၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. အဃိဒီး မ်ပတၢ်နာ်ခရံာ်ကဒုးအိၣ်ထီၣ်ဝဲဒၣ်တၢ်လီၤတံၢ်လီၤဆဲး လၢပတၢ်အိၣ်မူခဲအံၤဒီးခဲကိာ်တဃၣ်, ဒီးအိၣ်မူဘၣ်တၢ်အိၣ်မူလၢအလၢအပှဲၤ အပှဲၤဒီးတၢ်လၤကပီၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤဝဲဒၣ်အကလုၢ်ကထါ ဒီးဆိၣ်ဂ့ၤဝဲဒၣ်ပှၤကိးဒံနီၢ်ဂၤဒဲးန့ၣ်တက့ၢ်.